ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးခဲလၢာ် ဒီပုၢ်ဒီဝဲၢ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ ข่าวสดออนไลน์ တခါ, တၢ်ကစီၣ်တခါအံၤကွဲးလီၤဝဲဒၣ်လၢမဟါတနံၤလံက့နၤ, အခိၣ်တီတဲဝဲဒၣ်လၢ รอดหวุดหวิด สองชาวจีนหลงภูเขาเกือบ 30 ชั่วโมง เมินกู้ภัย หวั่นปีศาจปลอมเสียง အဝဲန့ၣ်တၢ်ကစီၣ်အခိၣ်တီ တဲဝဲဒၣ်လၢတရူးခံဂၤနၤ အဝဲဟးဖျိးဝဲဒၣ်လၢပှၢ်ပူၤ အနၣ်ရံၣ် 30 တဲဝဲဒၣ် ဟးဖျိးတၢ်န့ၣ် ကတုၤအနၣ်ရံၣ် 30 ခီလီၤ. ဒီးပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် ကိးလ့လိၤန့ၣ် တကိးဆၢဝဲဒၣ်ဘၣ်. အဃိသတးဒီးဘျီန့ၣ်ဒီး လၢခံန့ၣ်ဒီးကိးဆၢက့ၤဝဲ ပသၢသၣ်တလီၢ်လီၤ တဲဝဲဒၣ်ပှၤကက့ၤလီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲမဟါတနံၤဖဲ 11 ဃိး 2026 ဖဲမုၢ်ဃ့ၢ်လီၤ 4 နၣ်ရံၣ် 47 ပနံးန့ၣ်လီၤ. အတၢ်န့ၣ် အသုဝဲအိၣ်ဒီးအတၢ်စူၢ်တၢ်နာ်တခါနၤ, လီၤဂာ်ဘၣ်ယၤလၢပဝဲဒၣ်ပှၤကညီနာ်က့ ပနာ်တၢ်ကကန့ၣ်က့ၤ လၢပှၤမ့ၢ်ကိးနၤ နမ့ၢ်လဲၤလၢပှၢ်ပူၤ ပှၤမ့ၢ်ကိးနၤကိးဆၢတဂ့ၤ တဲဝဲဒၣ်. ခီဖျိလၢတၢ်စူၢ်တၢ်နာ်ကန့ၣ်အဃိန့ၣ်လီၤ, ကဒုးသံန့ၢ်အကစၢ်တခီ လိၣ်က့ၤတစဲးက့ၤလီၤ. တၢ်ကစီၣ်န့ၣ်ကွဲးဝဲဆူမဲာ်ညါ တဲဝဲဒၣ်လၢ တရူးမုၣ်ခွါခံဂၤ အခီပညီမုၣ်တဂၤခွါတဂၤ အဝဲဒၣ်အိၣ်ဝဲဒၣ်လၢ တရူးအဝ့ၢ်ဒိၣ်လၢပးက့ၤ ကဲထီၣ်မးတၢ်ဂ့ၢ်တၢ်ကျိၤလၢဘၣ်တၢ်စံးကတိၤသကိးဝဲဒၣ်အါမးတဲဝဲ. အသုဝဲခံဂၤန့ၣ်ဒီး အဟးဖျိးဝဲဒၣ်လၢပှၢ်ပူၤန့ၣ် ဘူးကတုၤအနၣ်ရံၣ် 30 ခီ, ပှၤလၢအလဲၤဃုအီၤသ့ၣ်တဖၣ်န့ၣ် ကိးတၢ်ဖးပညါ, ဘၣ်ဆၣ်နာ်က့ဒီး အသုဝဲတကိးဆၢဝဲဒၣ်ဘၣ်. ခီဖျိလၢတဲဝဲဒၣ်အသုဝဲန့ၣ် အအိၣ်ဒီးအတၢ်စူၢ်တၢ်နာ်လၢခံလၢပျၢၤတခါ, နမ့ၢ်ဟးလၢပှၢ်ပူၤန့ၣ် ပှၤမ့ၢ်ကိးနၤကိးဆၢတဂ့ၤ, တဲဝဲကမ့ၢ်ဘၣ်ဖုးတၢ်မုၢ်လံၤမုၢ်ဃၢ်အတၢ်ကိးနၤ, တၢ်ယူးတၢ်ပျဲၤအတၢ်ကိးနၤ တဲဝဲဒၣ်. ဒီးတၢ်စူၢ်တၢ်နာ်ကကအံၤဒီး ပနၢ်ဟူဘၣ်ဒၣ်ဃီလၢပနီၢ်ဆံးခါလၢညါန့ၣ်, ဒီးအနီၢ်ကီၢ်တၢ်နာ်ကကမ့ၢ်ဒုး ဘၣ်ပာ်တ့ၢ်ကွံာ်အီၤသ့လံဧါ သ့ယဆိကမိၣ်. တၢ်ကစီၣ်န့ၣ် ကွဲးဝဲဒၣ်တၢ်ဂ့ၢ်တၢ်ကျိၤနၤ ကဲထီၣ်သးလၢလါကၠူၤလံ 29 သီလံနၤ တဲဝဲ ဖဲန့ၣ်န့ၣ်ဒီး ပၢၤကီၢ်ဝံၤဘျီန့ၣ်ဒီး ပှၤမၤသံမ့ၣ်အူပကိးလၢ ดับเพลิง အသုဝဲသ့ၣ်တဖၣ်အိၣ်ဝဲဒၣ်လီၢ်ကဝီၤန့ၣ်လၢ หวยโหระ လၢတရူးကီၢ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢပှၤသဝီဖိတဲပၠးအီၤ ပှၤလီၤမၢ်ခံဂၤ ဖဲအသုဝဲ လဲၤဃုဝဲဒၣ်သ့ၣ်ဃံၣ်ဝၣ်ကဲလၢပှၢ်ပူၤန့ၣ် အပိာ်ခွါတဂၤန့ၣ် အသးပှၢ်လံ 73 နံၣ်လံတဲဝဲ, အပိာ်မုၣ်တဂၤန့ၣ် 58 နံၣ်. တၢ်ခံဂၤန့ၣ်ဒီး မ့ၢ်ပှၤသ့ၣ်ညါလိာ်သးလီၤ. အသုဝဲလဲၤဟးဃုဝဲဒၣ်သ့ၣ်ဃံၣ်ဝၣ်ကဲလၢ ကဒုးကဲထီၣ်ဝဲကသံၣ်ကပၤန့ၣ် ထီဘိတဲဝဲ, ဒီးတခါတက့ၢ်နၤ တဲဝဲဒၣ်ပှၤခံဂၤန့ၣ် နၢ်တအၢဃီလီၤတဲဝဲ, တၢ်ကွၢ်ကးလီၤကတၢၢ်လၢကၠီ ဝံၤဘျီန့ၣ် တၢ်ကစီၣ်န့ၣ်ဒီး တဲဝဲဒၣ်တခါဒီး ပှၤခံဂၤန့ၣ် တလဲၤကၠီၤအ phone ဘၣ်, ခီဖျိလၢတဲဝဲတၢ်လီၢ်အဝဲန့ၣ် phone အ connection တအိၣ်ဘၣ်, ဒီးတလဲၤကၠီၤတၢ်အီၣ်တၢ်အီဘၣ်, တလဲၤကၠီၤစ့ၢ်ကီးထံဘၣ်. အဃိန့ၣ်ဒီး တုၤမ့ၢ်လၢ ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် နၢ်ဟူဘၣ်ဝဲဒၣ်တၢ်ဂ့ၢ်တၢ်ကျိၤဒ်န့ၣ်ဘျီန့ၣ် အသုဝဲအိၣ်ဒီးတၢ်ဘၣ်ယိၣ် ဘၣ်မနုၤအဃိတၢ်လဲၤလီၤမၢ် မ့ၢ်ယံာ်န့ၣ်ဒီး တၢ်အီၣ်တၢ်အီတအိၣ်ဘၣ် ထံတအိၣ်ဘၣ်ဒီးကသံဘၣ်ဖုး. အဃိသတးဒီးန့ၣ်ဒီး တဲဝဲဒၣ် နကစၢၢ်ဖဲန့ၣ်န့ၣ် တၢ်ဘံတဆံးဘံတဆဲးပၠး နီၤ ဒီးတၢ်စူၤတၢ်ကၠီၣ်တၢ်ဘျ့ပၠး တဲဝဲဒၣ် ပှဲၤမးဒီးတၢ်ကီတၢ်ခဲလီၤ လၢပှၤလဲၤမၤစၢၤတၢ်သ့ၣ်တဖၣ်န့ၣ်အဂီၢ်. တၢ်ကစီၣ်န့ၣ် တဲဝဲဒၣ်လၢ ပှၤလၢအနုာ်လီၤဃုတၢ်သ့ၣ်တဖၣ်န့ၣ်ဒီး သူဝဲဒၣ်တၢ်ဆၢကတီၢ် 17 နၣ်ရံၣ်, ဝံၤဘျီလၢခံန့ၣ်ဒီး တဲဝဲဒၣ်လၢထံၣ်က့ၤဝဲဒၣ်ပှၤခံဂၤအံၤ လၢအလီၤဘှံးလီၤတီၤမးဒိၣ်ဒိၣ်မုၢ်မုၢ်န့ၣ်လီၤ တဲဝဲဒၣ်. ခီပညီဂံၢ်လၢာ်ဘါလၢာ်လီၤပဲလၢာ်လံ, ပှၤထံၣ်က့ၤဝဲဒၣ်တၢ်ခံဂၤအံၤန့ၣ် ဘၣ်မနုၤအဃိသတးလဲၣ် အသုဝဲကတၢ်ထီဝဲဒၣ်လၢပှၢ်ပူၤန့ၣ် ဘူးကတုၤအနၣ်ရံၣ် 30 အတၢ်န့ၣ်ဒီနံၤဒီနၤဘျဲၣ်နီၢ်ဆိဒံးဒီး အဃိန့ၣ်ဒီး အဝဲတုၤမ့ၢ်လၢပှၤလဲၤထံၣ်အီၤဘျီဒီး ပှၤသံကွၢ်သံဒိးမး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အကဲထီၣ်သးကကလဲၣ်, ဝံၤဘျီန့ၣ်ဒီး အဝဲပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤဒ်အံၤ တဲဝဲဒၣ်ဖဲပှၤဟဲကိးဘၣ်ခါန့ၣ် ပနၢ်ဟူဒၣ်ဃီ တဲဝဲ, ပနၢ်ဟူမုၢ်မုၢ်နီၢ်နီၢ်လီၤ. ဝံၤဘျီန့ၣ် တဲဝဲဒၣ်လၢ สาเหตุที่พวกเขาไม่ตอบกลับ มาจากความเชื่อพื้นบ้านที่ว่า หากได้ยินเสียงเรียกชื่อบนภูเขา อย่าตอบกลับ တၢ်တခါန့ၣ် အလီၤဂာ်ဒ်သိးလၢပှၤကညီလၢညါအတၢ်စူၢ်တၢ်နာ်လီၤနၤဧၢ. အဝဲတဲဆၢက့ၤဝဲဒၣ်ပှၤလၢအလဲၤဃုအီၤသ့ၣ်တဖၣ်န့ၣ် တဲဝဲပ နၢ်ဟူဘၣ်လၢညါနီၤ ပှၤမၢလီၤဃာ်ပှၤ တဲဝဲဒၣ်လၢပှၤမ့ၢ်ကိးနမံၤလၢကစၢၢ်ခိၣ်ကလိကျါလၢပှၢ်ပူၤန့ၣ် ကိးဆၢတဂ့ၤ နီၤ. ဝံၤဘျီန့ၣ်ဒီးတဲဝဲဒၣ်လၢ ဖဲနဟးလၢပှၢ်ပူၤခါန့ၣ် နတဘၣ်တဲလၢဘၣ်သးအီၣ်မ့ၤဘၣ်သးအီထံတဂ့ၤ. အဝဲန့ၣ်တဲဝဲဒၣ်ပှၤတရူးဖိလၢပျၢၤသ့ၣ်တဖၣ်အတၢ်စူၢ်တၢ်နာ် ဒီးဘၣ်မနုၤဃိသးလဲၣ် အဝဲနာ်ဝဲဒၣ်လၢတၢ်ဝံတၢ်နါတၢ်ယူးတၢ်ပျဲၤတၢ်ကလၤသ့ၣ်တဖၣ်န့ၣ် ကမၤသီၣ်ကလုၢ်ဒ်သိးဒီး နဘူးနတံၢ်နဆွံနမျိုး ဝံၤဘျီန့ၣ်ဒီးတဲဝဲဒၣ်လၢ ပကတဲဒ်လဲၣ် ကနုာ်လၢနပူၤ ဝံၤဘျီန့ၣ်ဒီးကဟးဆှၢဖျိးနကျဲ နကဟးဖျိးယံာ်ထီၣ်ဆူမဲာ်ညါရုၢ်ရုၢ်န့ၣ်လီၤ. တဲဝဲဒၣ်ကကန့ၣ် တၢ်တခါအံၤတၢ်ကွၢ်ကၢ် တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ်လၢတၢ်စူၢ်တၢ်နာ်သ့ၣ်တဖၣ်န့ၣ်ဒီး အဝဲ ဘၣ်ထွဲလိာ်သးဒီး တဲဝဲတၢ်ဝံတၢ်ကလၤ လၢအအိၣ်လၢပှၢ်ပူၤသ့ၣ်တဖၣ် တဲဝဲဒၣ်လၢ ซึ่งเชื่อว่าสามารถเรียกผู้หลงทางให้ตอบรับ และอาจจะนำไปสู่การถูกวิญญาณเข้าสิง အသုဝဲန့ၣ်နာ်ကဒီးဝဲဒၣ်လၢတဲဝဲတၢ်ဝံတၢ်ကလၤသ့ၣ်တဖၣ်န့ၣ် ကမၤသီၣ်ကလုၢ် ဒ်သိးဒီးပှၤလၢနသ့ၣ်ညါအီၤသ့ၣ်တဖၣ်အကလုၢ်, ဝံၤဘျီန့ၣ် နမ့ၢ်ကိးဆၢအီၤန့ၣ် တဲဝဲဒၣ်လၢအဝဲကနုာ်လီၤလၢနကိာ်ပူၤ ยังมีความเชื่อในลักษณะเดียวกันว่าหากได้ยินเสียงเรียกชื่อตัวเองบนถนนเปลี่ยว หรือบริเวณหน้าบ้านในช่วงเที่ยงคืนก็ไม่ควรขานตอบ တကးဒံးဘၣ် တဲဝဲတမ့ၢ်ထဲလၢပှၢ်ပူၤဘၣ်, နမ့ၢ်ဟးလၢကျဲမုၢ်ခိၣ်သနာ်က့ နီၤလၢတဘူးလၢပှၤဒၢးပှၤလီဘၣ် ပှၤမ့ၢ်ကိးတမံၤကိးဆၢတဂ့ၤ. ဝံၤဘျီန့ၣ် နဒၢးဒၣ်လဲာ်တဲဝဲဒၣ်နီၤလၢဖးဖီမုၢ်တကွၢ်မုၢ်န့ၣ် ပှၤမံလၢာ်လံ ပှၤမ့ၢ်ကိးဘၣ်ဖုနၤန့ၣ် ကိးဆၢတဂ့ၤ တဲဝဲဒၣ်ဒ်န့ၣ်. တၢ်ကစီၣ်န့ၣ်ကွဲးကဒီးဝဲတဲဝဲဒၣ် တၢ်မုၣ်ခွါခံဂၤအံၤန့ၣ်ဒီး အသုဝဲသ့ၣ်တဖၣ်န့ၣ် တဲဝဲ ความเชื่อดังกล่าวส่งผลโดยตรงต่อการช่วยเหลือ ခီဖျိလၢအသုဝဲသ့ၣ်တဖၣ်အိၣ်ဒီးတၢ်စူၢ်တၢ်နာ်ဒ်န့ၣ်အဃိန့ၣ် ပှၤကဲထီၣ်တၢ်ကီတၢ်ခဲလၢပှၤလၢ အလဲၤဃုာ်ဒီးမၤစၢၤအီၤသ့ၣ်တဖၣ်, ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်န့ၣ် နီၤတကိးဆၢ ပှၤလၢအလဲၤဃုအီၤဘၣ်သ့ၣ်တဖၣ်န့ၣ် အကလုၢ်ဘၣ်ဒၣ်လီၤ, တကိးဆၢဝဲဒၣ်ဘၣ်န့ၣ် ဘၣ်ဒၣ်လီၤ, အဟးယံာ်ထီၣ်ကဒီးတဲဝဲဒၣ် เพื่อหลีกเลี่ยงสิ่งที่พวกเขาคิดว่าเป็นเสียงลวง အဝဲဟးယံာ်ထီၣ်ဝဲဒၣ် ဒ်သိးဒီးကဟးဆှဲးဝဲဒၣ်ဒီးတၢ်ကလုၢ်လၢအနာ်ဝဲဒၣ်မ့ၢ်တၢ်ဝံတၢ်နါကလုၢ်သ့ၣ်တဖၣ်န့ၣ် အဃိသတးဒီးန့ၣ် တပျၢ်ဝဲဒၣ်ဒီး တၢ်မၤစၢၤသ့ၣ်တဖၣ်န့ၣ် အဘျီသ့ၣ်တဖၣ်အဘျီတဲဝဲဒၣ်. အခီပညီန့ၣ်ဒီး ဒ်သိးဒီးပှၤ နမ့ၢ်ကိးဆၢန့ၣ်ဒီး ပှၤကထံၣ်နၤလၢတၢ်ဆၢကတီၢ်ဖုၣ်ဖုၣ်ကိာ်ဖိမး, ခီဖျိလၢတကိးဆၢဘၣ်အဃိန့ၣ်ဒီး ပှၤဘၣ်သူတၢ်ဆၢကတီၢ်အါထီၣ်ကဒီး ဟးဃုကဒီးထံၣ်န့ၣ် မ့ၢ်အလဲၤ တၢ်ဆၢကတီၢ်ယံာ်ထီၣ်ဒီးတဘျုးနၣ်ရံၣ်ကကန့ၣ်န့ၣ်, ဒီးလၢခံဘျီန့ၣ်ဒီး တဲဝဲဒၣ် ก่อนจะยอมตอบรับ เมื่อเจ้าหน้าที่เดินทางไปถึงบริเวณด้านหลังภูเขา လၢခံဘျီန့ၣ်ဒီး ပှၤလဲၤဘူးထီၣ်အီၤဒိၣ်ထီၣ်ဘျီန့ၣ်ဒီး အဝဲကိးဆၢကဒါက့ၤပှၤကညီဖဲပှၤကိးအီၤဝံၤအလီၢ်ခံန့ၣ်လီၤ. ကိးညါလၢကိးဆၢဝဲဒၣ်န့ၣ် မ့ၢ်တကိးဆၢဘၣ်ဒ်ပှၤမ့ၢ်က့ၤဒ်ပှၤခံဂၤကဘၣ်တွဲဝဲန့ၣ်, တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲတုၤမ့ၢ်လၢတၢ်ဂ့ၢ်တၢ်ကျိၤတခါဘၣ်တၢ်ရၤလီၤဝဲဒၣ် လၢ social media အပူၤန့ၣ်ဒီး ပှၤလဲၤပာ်ဖျါထီၣ် အတၢ်ထံၣ်တဘျုးဂၤညါ, တနီၤနီၤန့ၣ် တဲဝဲဒၣ်လၢ တၢ်ဆၢကတီၢ်လၢအသုဝဲသ့ၣ်တဖၣ်ဟးဖျိးန့ၣ်ဒုး ကတူၢ်ဘၣ်ဝဲဒၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်လီၤ. ဒီးတနီၤနီၤန့ၣ် အၢၣ်လီၤစ့ၢ်ကီးဝဲတဲဝဲဒၣ်လၢ หากตัวเองหลงอยู่บนภูเขาเป็นเวลานานและได้ยินเสียงเรียกชื่อ ก็อาจจะรู้สึกกลัวไม่ต่างกัน တနီၤနီၤန့ၣ် တဲဝဲဒၣ်လၢဘၣ်တဘၣ်မ့မ့ၢ်ဘၣ်ဖုးသါန့ၣ် သးမ့ၢ်ဟးဖျိးန့ၣ် ပှၤမ့ၢ်ဟးကိးဘၣ်ဖုးသါမံၤယါန့ၣ် လၢသးကပျံၤကျီတၢ်က့ၤအီၤ တဲဝဲဒၣ်. မ့မ့ၢ်လၢအဝဲတနီၤဃီန့ၣ်ဒီး တဲဝဲဒၣ်လၢတလိၣ်တဲဘၣ် လၢသးဒၢးပူၤအံၤန့ၣ် ပှၤတနီၤနီၤအိၣ်ဒီးအတၢ်စူၢ်တၢ်နာ်ကကန့ၣ်အိၣ်ဒံး တဲဝဲ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါတစဲး, ပှၤလၢအမၤစၢၤတၢ်သ့ၣ်တဖၣ် ပှၤအူသံမ့ၣ်အူလၢအဟးဃုမၤစၢၤတၢ် လၢတၢ်လီၢ်ဟွဲရိၤန့ၣ် အဝဲဟ့ၣ်ပလီၢ်ဝဲဒၣ်ပှၤသဝီဖိဖဲန့ၣ်သ့ၣ်တဖၣ် တဲဝဲဒၣ်လၢသုဘၣ်ဟးဆှဲးတၢ်လဲၤနုာ်လီၤလၢပှၢ်ယီၤအပူၤထဲတဂၤ သုဘၣ်ဟးဆှဲးလဲၤတဂၤတဂ့ၤ. ဝံၤဘျီန့ၣ် သုမ့ၢ်ဘၣ်သဂၢၢ်ဒီးဂ့ၢ်ဂီၢ်အူအတၢ်ဂ့ၢ်ကီ ကကါအံၤ ဒ်အမ့ၢ် တၢ်လီၤဆွံလီၤယွၤ ထံဒိၣ်ဃိၣ်ယွၤလီၤတဲာ် လၢလၢကဆူးလ့ကဆူးဧါ, သုကဘၣ်တၢၢ်ကွံာ်သုတၢ်စူၢ်တၢ်နာ်လီၢ်လံၤဒ်န့ၣ်သ့ၣ်တဖၣ်, လၢပှၤကိးကိးဆၢတဂ့ၤန့ၣ် သုဘၣ်တၢၢ်ကွံာ် နးတဂ့ၤ တဲဝဲဒၣ်တၢ်တခါန့ၣ် ဘၣ်မနုၤဃိသတးလဲၣ် အဝဲန့ၣ်မ့ၢ်တၢ်မၤစၢၤလၢသုသးသမူအဂီၢ်လီၤ. ဒ်သိးဒီးပှၤမၤစၢၤတၢ်သ့ၣ်တဖၣ်န့ၣ် နကလဲၤတုၤလၢသုအိၣ်လၢအဆိအချ့န့ၣ် ပှၤမ့ၢ်ကိးသုသုဘၣ်ကိးဆၢ, တၢ်စူၢ်တၢ်နာ်လၢ လီၢ်လံၤဒ်န့ၣ်သ့ၣ်တဖၣ်န့ၣ် ပာ်တ့ၢ်ကွံာ်အီၤ တဲဝဲဒၣ်ကန့ၣ်, တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. တၢ်တခါအံၤဒီး လီၤဆိကမိၣ်က့ၤနၤ ဒ်သိးဒီးယတဲန့ၣ်လီၤ ပနီၢ်ဆံးခါဒီးပနၢ်ဟူဘၣ်က့ၤ, ဟးလၢပှၢ်ပူၤန့ၣ် ကိးဆၢတၢ်တဂ့ၤ တဲဝဲဒၣ်, ဒီးမၤတဘၣ်ဘၣ်တၢ်တခါန့ၣ် ယဆိကမိၣ်သးဘၣ်ဒီး ခီဖျိလၢတၢ်စံးတၢ်ကတိၤကကန့ၣ်အဃိန့ၣ်ဒီး ယဆိကမိၣ်လၢ အဝဲဒၣ် ပှၤတနီၤနီၤမး ပှၤလၢခံလၢပျၢၤဘၣ်တဘၣ် အသုဝဲကသဂၢၢ်ဘၣ်တၢ်ဂ့ၢ်တၢ်ကျိၤလၢအကဲထီၣ်တၢ်ကီတၢ်ခဲလၢအဂီၢ်အိၣ်အဃိန့ၣ်ဒီး အသုဝဲဒုးပလီၢ်လီၤသး တစိၤဘၣ်တစိၤကကန့ၣ်မး ဘၣ်တဘၣ်လၢအိၣ်ခံလၢပျၢၤန့ၣ်ဒီး ခီဖျိလၢပှၤကိးတၢ်ကကန့ၣ်အဃိဒီး အသုဝဲကိးဆၢဝဲဒီး တၢ်ဝံတၢ်နါတၢ်ယူးတၢ်ပျဲၤကဘီအကိးကနုာ်အပူၤဒီးကအိၣ်ကြီသ့ အဃိန့ၣ်ဒီး ကဲထီၣ်က့ၤတၢ် စံၣ်စိၤတဲစိၤတဲ ဒုးပလီၢ်လီၤက့ၤသးတစိၤတစိၤတစိၤကကန့ၣ်ဒီး တုၤလၢစိၤဆၢကတီၢ်ခါခါအံၤန့ၣ် ယၤဒီး ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.